ပှၤစ့ၢ်ကီးဆိယဲဒီး ကလဲၤခီဖံးစ့ၢ်ကီးမၤစ့ၢ်ကီး, ဒီးဘၣ်ဆၣ်စဲအခါတမ့ၢ်လၢ ယမၤတၢ်တမ့ၢ်လၢကအိၣ်လၢတၢ်ကရၢကရိ, ပမၤတၢ်တတၢ်ဘၣ်ဆၣ် ဂုာ်ကျဲးစၢးဃုန့ၣ်ဆၢကတီၢ်လၢ လဲၤဃုထံၣ်သ့ၣ်ညါ, ဒီးလဲၤအိၣ်လဲၤဆိး, မ့မ့ၢ်လၢ ခိၣ်နၢ်စူၢ်က့ၤသးပှၢ်လၢန့ၣ် အပှ့ၤလၢအကတီၢ်အိၣ်, မ့မ့ၢ်စဲန့ၣ် အမုၢ်ကၠိလၢဟံၣ်န့ၣ် ယမၤဆူၣ်မၤဃုလီၤ, ဖဲဒၣ်ဝဲဃုပျီၢ်ဒီးဝဲနီၢ်လၢကစၢ်န့ၣ်, တၢ်မၢ လၢညါန့ၣ် လၢကတိၢ်ကၠိမး, ယလဲၤနုာ်လီၤမၤတၢ်, ယမၤန့ၣ် ယမၤမုာ်ဧါ, မုာ်ဒၣ်ဝဲလၢ အိၣ်ဒၣ်ဝဲလၢဟံၣ်လၢဃီမး, ဝံၤလၢခံဂၤန့ၣ်န့ၣ် ပမၤတၢ်ဘၣ်ဃးဒီးတၢ်ခွဲးတၢ်ယာ်ကတၢၢ်လၢ တၢ်ကတီၢ်ထံတဘျီဒီး ကပဟံၣ်န့ၣ် ထံကလီၤပၢလီၤ, ပဟူလီၤပဝဲလီၤ, အဃိန့ၣ်န့ၣ် တၢ်ထံၣ်ကစၢ်တထီၣ်လၢ media ပူၤတဘျီန့ၣ်န့ၣ် တဂၤတကဲပူၤမီၢ်စ့ၢ်ကီး တဂၤတကဲပှၤကဲပှၤကညီတဂၤ တမ့ၢ်လၢပတိၢ်ယိာ်တိၢ်စံးဘၣ်ဘၣ်ယၤ, တမၤလီၤဒီးဝဲတလိၣ်စံး, လၢန့ၣ်တခီန့ၣ် လၢတၢ်ကစီၣ်အိၣ်ဖှိၣ်လီၤ တဂၤန့ၣ်ဟဲဝဲပှၤလဲၤဆူဘီကီပှၤလဲၤဆူလဲၣ်, ပှၤဝဲဒၣ် တၢ်ပကဲပှၤကညီဒီးပတိၢ်ယိာ်တိၢ်စံးဒီး စ့ကဖံးအကဲယၤ, ပှၤကျါန့ၣ်ဒ်အကဲဒီတၢ်ဃီ တၢ်ပှၤမၤလီၤတီၤထီဒီးပှၤလၢ ပတဲဘီကီ university န့ၣ် ပှၤထီတၢ်ပူၤန့ၣ် တၢ်မူကထီၣ်ထီဘၣ် စတဲဒၣ်ဒ်လဲၣ်, တိစၢၤတဲဒၣ် တဘၣ်လၢအီၤ, ဒ်န့ၣ် ပတဲလၢတၢ်မၤကတီၢ်န့ၣ် ဒ်ပကူပကူစ့တီၤထီ, ဘၣ်ဃးလၢ ပတဲတၢ်ခွဲးတၢ်ယာ်, အဃိန့ၣ် ဃ့ဘါထုကဖၣ်စၢ်ယၤလီၤ တၢ်လဲၤကဆီဆီဘၣ်ဘျီဘျီန့ၣ် လဲၤတကူၣ်လဲၤတကဲလၢၤဘၣ်, လဲၤတစ့လၢၤဘၣ်, အဃိန့ၣ်န့ၣ် ဆၢပှၤလၢပသ့ၣ်ညါအသးပှၤလၢခံခီန့ၣ်န့ၣ် တလဲၤဃီၤဆူကီၢ်စူလ့ၤ, တၢ်ပတဲလၢတၢ်လၢတကျိၤစံးကၠိ ယမၤတကိးစးကတၢၢ် 23 နံၣ်, ပမၤတၢ်လၢပမၤ စ့ၢ်ကီးဒီး NGO လၢဘၣ်ဃးဒီးတၢ်ခွဲးတၢ်ယာ်ကတၢၢ်ပှၤန့ၣ်, ဒ်လီၤန့ၣ်လၢခံန့ၣ် ပထံၣ်ဒီးလၢပှၤအိၣ်လၢယိၤကီၢ်န့ၣ်န့ၣ် တဲလၢဖိဒံဖိသၣ် ဒ်သိးပဖိဒံဖိခွါဆံးဆံးလၢန့ၣ် ပမ့ၢ်မၤတၢ်မံၤမံၤမး, မ့ၢ်မၤတၢ်လိာ်ခိၣ်လိာ်ကွဲတၢ်ဘူၣ်တၢ်ဘါဒီး ပလီၤကိၢ် တဘိယဲၢ်ဘးတဘိ 10 န့ၣ် ပသးဟိလၢပအိၣ်န့ၣ်အီၤတမံၤလၢၤ, ဘၣ်ဆၣ်ပခီဃီဆူဒီပုၢ်ဝဲၢ်ကီၢ်စူလ့ၤအီၤန့ၣ် ဖိဒံဖိသၣ်သ့ၣ်တဖၣ်န့ၣ် ကိၢ်တဒၢတဘၣ်ခံဘၣ် တၢ်ဘၣ်ဝဲဒၣ်, တမ့ၢ်ပတဲနါလီၤသးမး ပထံၣ်မး, အဲၣ်ဒိးတၢ်တခါန့ၣ် လီၤဂာ်လၢ ပှၤကညီဒ်သိးသိးဒီး အဒိၣ်ကၠိဆူမဲာ်ကျိတကျိလံ ပာ်န့ၣ်ဃိလီၤကျိတကျိဒီး ပခီဃီဆူန့ၣ်ပာ်န့ၣ် ပတဲလၢ တၢ်ဖုမုၢ်ဖုထီဒိၣ်လဲၣ်န့ၣ် ဘၣ်ဒိအကစၢ်, မ့ၢ်လၢယက့ၤ ယဒိးန့ၢ်တၢ်ဂီၤ ယဆှၢယမိၢ်မီၢ်စ့ၢ်ကီးန့ၣ် ယလဲၤတဘျီဘျီတဘျီဘျီ ယလဲၤအါထီၣ်အါထီၣ်ဘျီန့ၣ်, ဘၣ်ဆၣ်ပှၤကညီဒ်သိးသိး တမ့ၢ်တဂၤသးဒီး ပှၤလၢအမၤလဲၤ လၢကီၢ်စူလ့ၤန့ၣ် တဘျုးဂၤတဘျုးထီၣ်တၢ် ကီၢ်ထီကီၢ်ညါမး တမ့ၢ်တဲဘၣ်ဂၤတဲလဲၤလၢကီၢ်ပစီ တဲတမ့ၢ်ကီၢ်စီဒီး ပှၤကညီကီၢ်တဲ မ့ၢ်န့ၣ် သိးတဲ ပထံၣ်ဖးမး တဲ ဘၣ် တမ့ၢ်လၢဖးမးအကီၢ်ဘၣ် တမ့ၢ်လၢပစီ လဲၤလၢပှၤကညီကီၢ် အတသ့ၣ်ညါန့ၣ် အဃိန့ၣ် ပထီၣ်လၢ တၢ်ကစီၣ်န့ၣ် ပှၤကညီကီၢ် ပလဲၤလၢပှၤကညီကီၢ် တမ့ၢ်လၢပလဲၤလၢ ပစီကီၢ် အဃိန့ၣ်န့ၣ် ပတဲဒ်န့ၣ် လီၤန့ၣ် ဒီပုၢ်ဒီဝဲၢ်ဖိမီၢ်စ့ၢ်ကီးန့ၣ်လဲၤ အနံၣ်ဂၤန့ၣ်လဲၤမၤတတီၤ နံၣ်ဂၤလဲၤမၤတတီၤ နံၣ်ဂၤလဲၤမၤတတီၤ ရၤထီၣ်ရၤထီၣ်လီၤ လၢခံလီၤန့ၣ်န့ၣ် အဒၢးထီၣ်ပမၤတၢ်တၢ်တီၢ်တၢ်ဒ်သိးတဖျါတဖုဒၢးန့ၣ် အိၣ်ထီၣ်လၢ ဖါတံၢ်ထီဘံ သရၣ်ဒိၣ်လၢဖီ တဲလီၤစၢ်မး ဒၢးထီၣ်ခီလၢ KTG တဂ့ၤ Karen Thailand Group လီၤ. အဃိန့ၣ်န့ၣ် ပမၤစ့ၢ်ကီးလီၤ မ့ၢ်န့ၣ် နံၣ်မ့ၢ်ဘၣ်ဒီး နံၣ်ထီၣ်စီန့ၣ် ပမၤစ့ၢ်ကီးလၢ မ့ၢ်အပူၤန့ၣ် စံးယၤဒၣ် တနီၤနီၤလဲၤဘၣ်လီၤ တနၢ်ဟူပှၤတၢ်ကစီၣ် ပလဲၤမၤစ့ၢ်ကီးဒီးတၢ်ဒ့တၢ်အူတၢ် စူၢ်နံၤစၢ်ဆၢတၢ်စူၢ်က့ၤစၢ်ညီက့ၤလီၤ နဆံးထီၣ်တၢ်ဟ့ၣ်လၤဟ့ၣ်ကပီၤခိၣ်နၢ် ဒ်လဲၣ်ဘၣ်ဒီးလၢတၢ်ပၢၢ်ဆၢဝံၤန့ၣ် ပလဲၤဒီးလၢအံၤတူၢ်ထါန့ၣ် လၢစူၢ်က့ၤယဲၢ်လီၤ ပလဲၤမၤစ့ၢ်ကီးလီၤ. မ့ၢ်ဘၣ်လၢစီၤဘီအူကၠံဝံၤန့ၣ် ပလဲၤလၢစံးဘ့ၣ်ထါ အဃိန့ၣ် ဝဲဒၣ်ခီန့ၣ် တၢ်ဒူၣ်တၢ်ဆၢလၢ ဒီပုၢ်ဝဲၢ်ကီၢ်သူလ့ၤကီၢ်န့ၣ် တအိၣ်ဘၣ် ခိၣ်နၢ်လၢမၤတဂၤတၢ် ဝဲဒၣ်ခီန့ၣ် ပဂ့ၤဒီးပှၤထံဖိကီၢ်ဖိ ဖိမုၣ်ဖိခွါ ပလဲၤမံ ပလဲၤအိၣ်လၢ ပှၤကဘၣ်မူခိၣ်စူၤန့ၣ် ပလဲၤကျဲနါမး လဲၤန့ၣ် တလိၣ်ကဲဘူကဲထီၣ် လီၤန့ၣ် တုၤပမံအီၤလီၤ တခိၣ်စူၤထံပခံက့ၤစ့ဒၣ်ဝဲယဲၢ် ပတၢ်မံလီၤ ပပုၢ်ဝဲၢ်ဒၢန့ၣ် ဒၢဘၣ် မံမုာ်ဒၣ်ခါန့ၣ် နမံန့ၣ်ဂ့ၤဒၣ် တသ့ၣ်စီဒီး အိၣ်လၢန့ၣ် နဟးလီၤလၢတူတူတူလၢခါန့ၣ် မံကျၢၤ အဃိန့ၣ် ပလဲၤလၢဒီး တၢ်တိၢ်နီၣ်မံ မံကျၢၤစး ဃိနၣ်ရံၣ်လၢမံလီၤ ပစံးမၤအီၤလၢဃိနၣ်ရံၣ်ဃီဃီက့ၤ မံဘူၣ်မံဘၣ်အဃိန့ၣ် အမၤသးန့ၣ် အဃိန့ၣ်န့ၣ် ဆၢကတီၢ်ခဲန့ၣ်န့ၣ် ဘၣ်န့ၣ် ပကရၢကရိဒီးသးပမၤန့ၣ် ဘၣ်ဆၣ်လၢခံဂၤန့ၣ်န့ၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် တၢ်သုးတၢ်ကျဲၤအဃိန့ၣ် ပဘၣ်ဂ့ၢ်ဘၣ်ကျိၤဒီး လီၤမၢ်ခိၣ်ခံလၢန့ၣ် လီၤတၢ်ပရၢဆၢတၢ်တၢ်ခံနံၣ်သၢနံၣ်န့ၣ် နံၣ်ထီၣ်စီပတန့ၢ်လဲၤမၤလၢခရံာ်အိၣ်ဖျဲၣ်တန့ၢ်လဲၤမၤတၢ်ပၢၢ်ဆၢမုၢ်နံၤတန့ၢ်လဲၤ ဘၣ်ဆၣ်လၢစဲးကီၢ်ကစၢ်ဂၤန့ၣ်န့ၣ် တၢ်ကရၢကရိဘၣ်န့ၣ် အိၣ်အတိၢ်န့ၣ်ပတလဲၤလီၤ. နံၣ်ခီၣ်ထံးမဟါလီၤ. မ့ၢ်တဆဲးကျိးလီၤစါလၢကီၢ်ချၢန့ၣ် အိၣ်ဒိးသထံဒိးဝဲဘၣ် ထီဘိလီၤန့ၣ် အနံၣ် 10 န့ၣ် ယလဲၤစုလဲၣ်လဲၤစုဘၣ်န့ၣ် ယလဲၤလီၤလၢ တံၢ်တၢ်ပၢဆှၢမုၢ်နံၤ ပလဲၤလၢ ပူၤကွံာ်ကံ လၢသုးခိၣ်နဒါအီၤန့ၣ် လဲၤဂၤပသ့ၣ်ညါလီၤစါစံၣ်လီၤလံမး ပလဲၤမၤစ့ၢ်ကီးန့ၣ် တုၤလီၤန့ၣ်ဒီး ဖဲ KNDO မုၢ်နံၤ ပလဲၤမၤဒီး လဲၤဒီးမုၢ်အ့ပူၤ လၢသုးခိၣ်ဆံလ့အီၤန့ၣ် ဘၣ်ဒီးလၢမဟါ မထူရၤမုၢ်နံၤ ပလဲၤဒီးလၢ သုးက့ယဲၢ် လၢဖုဘီန့ၣ် အဃိန့ၣ် လၢပတၢ်ကဲဘူးကဲထီၣ်လၢဒီပုၢ်ဝဲၢ်ကီၢ်သူလ့ၤန့ၣ် အတလီၤဘျးဘၣ် တၢ်ကရၢကရိအိၣ်အသိးန့ၣ် ဝဲဒၣ်ခီန့ၣ် စံးဘျုးဘၣ်ကစၢ်ယွၤမး ကစၢ်ယွၤ ဂ့ၤစၢ်တၢ်ဂံၢ်တၢ်ဘါ ဂ့ၤ ဒီးကျဲအိးထီၣ်လၢသုဂီၢ်ထီဘိ ပစံးဘျုးဘၣ်ကစၢ်ယွၤ အဃိန့ၣ် ပမ့ၢ်ကွၢ်ခဲလၢာ်ခဲဆ့မး ဒ်သိးခဲန့ၣ် ဘၣ်မတၤလဲၣ် လၢသုနီၢ်ကစၢ်န့ၣ် စံးဘျုးဘၣ်ကစၢ်ယွၤ အပူၤဃီန့ၣ် ယဘၣ်တၢ်ကီတၢ်ခဲဖးဒိၣ်တဂၤ ပှၤလၢအသ့ၣ်ညါန့ၣ် အိၣ်ဒိးသထံဒိးလီၤ. တုၤလၢလဲၤတသ့က့ၤတသ့န့ၣ် လၢကစၢ်ယွၤဒီး တၢ်မၤသးကစၢ်န့ၣ် လဲၤတသ့က့ၤတသ့ဧါ အိၣ်တသ့အီၣ်တဘျုးမံၤတန့ၢ်လၢၤဘၣ် ခါနၤညါ ဘၣ်ဆၣ် ယဟါန့ၣ်ယထးခိၣ် ကစၢ်ယွၤ ကစၢ်ယွၤမၤစၢၤတၢ်တခါလီၤ. ယဖးလံာ်စီဆှံန့ၣ် ယထံၣ်လံာ်စီဆှံ ယိၤနၤ ယိၤနၤအဆၢဒိၣ် 2 အဆၢဖိ 2 လီၤ. ယိၤနၤလၢ ကညး သရၣ်ဖးလၢပှၤကညီထံၣ်မး နဟ့ၣ်ပှၤဆၢကတီၢ် 5 မံးနံးလီၤ. 5 မံးနံးလီၤ. 5 မံးနံးဧါ. အဃိန့ၣ် စီၤယိၤနၤန့ၣ် အဝဲဒၣ် တုၤလၢလီၤလၢညါဖိအဟုဖိန့ၣ် ဃ့ဘါထုကဖၣ်ကစၢ်ယွၤ တဲဒၣ်ဒ်လီၤ. စးတၢ်ထုကဖၣ်န့ၣ်လၢလရာ်အဟုဖိပူၤ, လံာ်စီဆှံဘၣ်မ့ၢ်ကွဲမး ဘၣ်တၢ်စဲတဆူညါန့ၣ်လၢကၠီတဲမး လၢစီၤကျိာ်ယိၤနၤ အဆၢဒိၣ် 2 အဆၢဖိ 2 န့ၣ်. အဃိန့ၣ် တၢ်ထုကဖၣ်န့ၣ် ဘၣ်ဆၣ်လၢဆူၣ်လံစး ကဆိစါတၢ်အိၣ်မူန့ၣ် ကမၤသးဒ်လဲၣ်တနၢ်ပၢၢ်ဘၣ်. ဘၣ်ဆၣ်အိၣ်ဒ်န့ၣ် ပှၤလၢကစၢ်ယွၤ ပှၤလၢနကမၤ မ့မ့ၢ်လၢယမၤစၢၤလီၤယသးတသ့ဘၣ်. ပှၤမၤစၢၤလီၤတသ့ဘၣ်. ယတၢ်ကီတၢ်ခဲ ယကတဲဝဲပှၤကညီန့ၣ် ယတဲတသ့ဘၣ်. အဃိန့ၣ် လၢတၢ်န့ၣ်အဃိန့ၣ်န့ၣ် ယတဆိကမိၣ်လၢၤဘၣ်, တဆိကမိၣ်တၢ်သးလၢၤဘၣ်, အိၣ်မုာ်မုာ်လီၤ. ကညးသရၣ် ပာ်တံၢ်လီၤ. လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤ, ဒီးစံးဆၢယၤလီၤ. လၢပျုၤပူၤအဖၢမုၢ်န့ၣ်, လၢပျုၤပူၤန့ၣ် ယကိးသူထီၣ်လီၤ. နကနၢ်ဟူယကလုၢ်လီၤ. အဃိန့ၣ်န့ၣ် ယတဲမနုၤတၢ်ခါန့ၣ် တလိၣ်တလါဒီး မ့ၢ်ဖး ယဖးလံာ်စီဆှံနီၤ. အဃိန့ၣ်န့ၣ် ထါစံးထီၣ်ပတြၢၤအဆၢဒိၣ် 40, ဒီးထါစံးထီၣ်ပတြၢၤအဆၢဒိၣ် 80, 88. အဃိန့ၣ်န့ၣ် ပှၤလၢအကွဲးထီၣ်လံာ်စီဆှံလီၤန့ၣ် တဘျီလၢယဘါထုကဖၣ်ကစၢ်ယွၤဒီး ယဂိၤမီၤ ယစ့ၢ်ကီးတအိၣ်ဘၣ်, ယကတဲကစၢ်ယွၤကလုၢ်ကထါန့ၣ် တၢ်ဟ့ၣ်ဂံၢ်တၢ်ဘါမူအတဆၣ်ဒီးယခံ တအိၣ်ဘၣ်, ယဂိၤမီၤစ့ၢ်ကီးတအိၣ်ဘၣ်. ယဘါထုကဖၣ်ကစၢ်ယွၤတဲဒၣ် အတအိၣ်ဘၣ်ဖဲလဲၣ် နသံစ့ၢ်ကီးန့ၣ် နဖးဘၣ်လံာ်စီဆှံ, စံးတဲလံာ်စီဆှံ ထါစံးထီၣ်ပတြၢၤအဆၢဒိၣ် 40, 38, 39, 40, 80, 88. ဘၣ်တကျါန့ၣ်န့ၣ် နစ့ၢ်ကီးခဲလၢာ်ဘၣ်. အတၢ်အိၣ်မူန့ၣ် ခီဖျိအသးမတၤလီၤ. တၢ်ကူတၢ်ဆးလၢအသူၣ်အသးအဃိ တၢ်ဘၣ်ဒိအထံတုၤလၢအဃိမီၤစ့ၢ်ကီး ညိကွံာ်အီၤခဲလၢာ်ခဲဆ့ အဃိမီၤစ့ၢ်ကီးတလၢာ်. အဃိန့ၣ်န့ၣ် ဆၢကတီၢ်ဖဲန့ၣ်န့ၣ် စံးဘျုးဘၣ်ကစၢ်ယွၤ, ယဘျီန့ၣ်လၢပတီၢ်ပတီၢ်ပတီၢ်န့ၣ် ယတဆိကမိၣ်လီၤ. ဖိဒိၣ်စီၤထံဒိတဲ ဖါတံၢ်ဆံး တၢ်ကီတၢ်ခဲတံၢ်အဖီခိၣ်ဒီး ကီလီၤသးစရၣ် အဃိန့ၣ်န့ၣ် ကစၢ်ယွၤမ့ၢ်ဆီၣ်လီၤတၢ်နၤတလါန့ၣ် ကထီန့ၢ်အလီၢ်, ယတနံၤညါယစံးဘျုးကစၢ်ယွၤ. အဃိန့ၣ်န့ၣ် လၢတၢ်စံးဘျုးစံးဖှိၣ်ကစၢ်ယွၤအပူၤန့ၣ် လၢယဟဲဖံးတၢ်န့ၣ် ယတဲတၢ်လၢ media အပူၤလၢအပူၤကွံာ် 2018 န့ၣ် ယလဲၤလၢအံၣ်တူၢ်ဖးန့ၣ် ပမၤတၢ်ကစီၣ်လၢ Thai PBS နီၤ, ဖးန့ၢ်ဒ်တုၤဖဲန့ၣ်လီၤ. စံးကွၢ်တၢ်လၢပမၤတၢ်ပၢဆှၢမုၢ်နံၤန့ၣ် နနအိၣ်လၢယိၤကီၢ်န့ၣ် ဟဲနထံၣ်, နထံၣ်န့ၣ်ဆိကမိၣ်ဒ်လဲၣ်. ယတဲဒ်အံၤ ယတဲလၢ media န့ၣ် တဲ ဆၢကတီၢ်ခဲန့ၣ်န့ၣ် ပှၤကညီန့ၣ်အိၣ်လၢလွံၢ်တီၤ, တၢ်လီၢ်လွံၢ်တီၤ, တၢတတီၤန့ၣ်အိၣ်လၢကီၢ်ပယီၤအပူၤ, လၢကူခိၣ်ဘ့ၣ်ဒိၣ်အပူၤန့ၣ် ဘၣ်လီၤတမ့ၢ်ထံၣ်ဘၣ်ဒီပုၢ်ဝဲၢ်တၢ်ကီတၢ်ခဲ, ခံဖုတဖုန့ၣ်အိၣ်လၢယိၤကီၢ်, သၢဖုတဖုန့ၣ်လၢထံချၢကီၢ်ချၢ ကီၢ်အဘ့ၣ် 30, 40, 50 န့ၣ်, ဒီးလွံၢ်ဖုတဖုန့ၣ်မ့ၢ်ဒၣ်အိၣ်လၢကီၢ်သူလ့ၤ, ဘၣ်ဆၣ်လၢပှၤကီခါရ့ခါရ့လၢဟီၣ်ခိၣ်ဒီတဖျၢၣ်ပှၤသ့ၣ်ညါန့ၣ် မ့ၢ်ဒၣ်ပဒီပုၢ်ဝဲၢ်လၢကီၢ်သူလ့ၤ. အဃိန့ၣ် ဒီပုၢ်ဝဲၢ်ကီၢ်သူလ့ၤန့ၣ် မၤအံၤဒ်ပမံၤပသၣ်လၢပသ့ၣ်ညါ တၢ်ပာ်လီၤဖးလၢပှၤကညီထံကီၢ် အဃိန့ၣ် ပှၤလၢဟီၣ်ခိၣ်ဒီဖျၢၣ်သ့ၣ်ညါခါရ့ခါရ့န့ၣ် မ့ၢ်ဒၣ်ကီၢ်သူလ့ၤလီၤ. ကိးမုၢ်နံၤဒဲးန့ၣ် ဘၣ်ဒုးဒီးဒဲးသ့လီၤ. အဃိန့ၣ်န့ၣ် ကဲဒၣ်တၢ်ဆိကမိၣ်တခါဒီး လီၤဂာ်လၢ ကီၢ်သူလ့ၤန့ၣ် မ့ၢ်တၢ်တဖျၢၣ်လၢပမိၢ်ပပၢ်ဖးပှၤကညီ လၢဟီၣ်ခိၣ်ဒီဖျၢၣ်ညါ, ဘၣ်ဆၣ်ပှၤဒီပုၢ်ဒီဝဲၢ်လၢခီဒၢခီလီၤန့ၣ် အံၤဂၤန့ၣ် ဃ့ထီၣ်လဲၤမၤတၢ်လၢန့ၣ် အံၤဂၤဃ့ထီၣ်လဲၤမၤလၢစိၤပၤ အံၤဂၤန့ၣ်အိၣ်ကီၢ်ပစီ အံၤဂၤန့ၣ်အိၣ်ကီၢ်ချၢ, အဃိန့ၣ်န့ၣ် ဆၢကတီၢ်ခဲန့ၣ် ဒီပုၢ်ဝဲၢ်ခီဒၢခီဃီန့ၣ် ဘၣ်တၢ်ဆီၣ်တံၢ်မၤနၢၤအီၤ, ဘၣ်တၢ်တြီတံၢ်ဃာ်အကျဲအဃိလၢတၢ်အီၣ်တၢ်အီဃာ်န့ၣ် တၢ်ဖီတၢ်နး အတၢ်ဆီၣ်တံၢ်အီၤ, အဃိန့ၣ်န့ၣ် အန့ၣ်န့ၣ် ပှၤကညီလၢအီစူၤလ့ၤ, ပှၤကညီလၢကီၢ်ပယီၤ, ပှၤကညီလၢယိၤကီၢ်, ပှၤကညီထံချၢကီၢ်ချၢ, ဘၣ်ဆၣ်ကီၢ်လၢ ပှၤလၢပဆဲးကျိးဘၣ်ဆၣ်ညီလၢဖဲန့ၣ် မ့ၢ်ပှၤကညီလၢယိၤကီၢ်, အဃိန့ၣ်န့ၣ် ပဆဲးကျိးဘၣ်ဆၣ်စ့ၢ်ကီး ပကဲထီၣ်တိတဘီဒီး ပဟဲလံစါညါ, ယလဲၤလၢအီစူၤလ့ၤမး, ပှၤဂၤတဲဒၣ် ပသးခုသးဝဲဒၣ်လၢ Canada အီၤ, လၢ Australia အီၤ, လၢအမဲရကၤအီၤ, လၢ Sweden အီၤ, တုၤလၢပဟဲထံၣ်လံစါန့ၣ် ပှၤဂၤသးခုသးဝဲန့ၣ် အိၣ်ဝဲအိၣ်လၢတၢ်နးတၢ်ဖှီၣ်န့ၣ်အိၣ် ဘၣ်ဆၣ်လၢ တၢ်ဆဲးကျိးလီၤစးတအိၣ်ဘၣ်, ပှၤကညီဘၣ်ဆိၣ်ဂ့ၤယဲ ပှၤတဘၣ်န့ၣ်စးဝဲန့ၣ် တၢ်မိၣ် ဆၢစးပုၢ်ဝဲၢ်တၢ်အီၣ်တၢ်အီ မ့ၢ်တမၤတၢ်ဆူးတၢ်ဆါ ဘၣ်ဆၣ်ဆၢတစဲး ပသ့ၣ်ညါမး အိၣ်လၢယိၤကီၢ်န့ၣ် လၢတၢ်ဆူးတၢ်ဆါန့ၣ် အဃိန့ၣ် အိၣ်လၢကညီကီၢ်လၢကဟဲဃီ အိးထီၣ်န့ၣ် အဘဲန့ၣ် မၤလၢတစ့ဘၣ် တမ့ၢ်ဘၣ်, လၢမၤလၢကီၢ်ပယီၤဒီးန့ၣ် မၤတစ့, လၢတၢ် ကညီတၢ် ကရၢကရိတၢ်ဖံးတၢ်မၤတၢ်ဆူးတၢ်ကျဲထံကီၢ် အဃိန့ၣ်န့ၣ် ပဒီပုၢ်ဒီဝဲၢ်ကျါန့ၣ်န့ၣ် ခီပဒီး ဘၣ်ဆၣ်ယမ့ၢ်ထိၣ်ကွၢ်ဒီးကွၢ်ဆၢကတီၢ်ခဲန့ၣ်လၢကစၢ်ယွၤကလုၢ်ကထါအပူၤ ပှၤယူဒၤဖိလီၤကဲကုၢ်လၢဘၤဘူလိၣ်န့ၣ် အနံၣ် 70, ပှၤအံၣ်စရ့လးဖိလီၤကဲကုၢ်လၢ ကီၢ်အဲၤကူပတူးန့ၣ် အနံၣ် 400, ဘၣ်ဆၣ် ယတဲဒံးမး, ပမ့ၢ်န့ၢ်က့ၤပထံပကီၢ်ညီညီ, တမ့ၢ်ခီဒုန့ၣ်န့ၣ် လွံၢ်လါစဲးလါ တနံၣ်ခံနံၣ်, လွံၢ်နံၣ်စဲးနံၣ်န့ၢ်က့ၤန့ၣ်, ကစၢ်ယွၤလၤကပီၤတဖျါ, ဆၢကတီၢ်ခဲန့ၣ်န့ၣ် ပဆၢကတီၢ် 70 ယဲၢ်နံၣ်, အဃိန့ၣ်န့ၣ် တၢ်တခါန့ၣ်န့ၣ် ဖဲန့ၣ်လၢယအိၣ်လၢစရၢတိၤလၢပီၢ်လီၢ်ခံ, ယတဲမ့မ့ၢ်စဲးယတၢ်ထံၣ်န့ၣ် ပသးပှၢ်ကီဝဲဒၣ် ကညီမူဖိကဒိၣ်သိး ဒိၣ်စိလၢယွၤဒိၣ်အဃိလီၤ. လၢဆၢကတီၢ်ခဲန့ၣ် စုခိၣ်တဂၤမ့ၢ်ဝဲ ဒုးန့ၣ်မ့ၢ်န့ၢ်ညီညီန့ၣ် ပကစၢ်ယွၤလၤကပီၤတဖျါ, ဖဲန့ၣ်ပတၢ်အါလီၤက့ၤလၢပှၤလီၤကဲကုၢ်လၢဘၤဘူလိၣ်န့ၣ်, အဃိန့ၣ်န့ၣ် တနံၤညါ ယအဲၣ်ဒိးတဲဒ် ပဝဲဒၣ်ပှၤကညီန့ၣ်န့ၣ် ကစၢ်ယွၤတၢ်ရဲၣ်တၢ်ကျဲၤန့ၣ် ပမ့ၢ်တကွၢ်ထံကွၢ်ဆိကမိၣ်န့ၣ် ပနၢ်တပၢၢ်, ဘၣ်ဆၣ် ပဒီပုၢ်ဝဲၢ်ပလဲၤထံၣ်ဝဲန့ၣ် တၢ်ဘူၣ်တၢ်ဘါဆၢကတီၢ်စံးထီၣ်ပတြၢၤမၤလၤမၤကပီၤကစၢ်ယွၤ, လၢစရိၣ်ဘါယွၤအပူၤန့ၣ် လၢခိၣ်န့ၣ်လၢလၢ်လီၤမုၢ်လီၤပှီၢ်, စံးထီၣ်ပတြၢၤကစၢ်ယွၤကီတၢ်ဆါတမံၤန့ၣ် ပကနၣ်န့ၣ် လီၤတထူၣ်ဘၣ်ကစၢ်, ပှၤကညီလၢယိၤကီၢ် မၤတၢ်ကၠိဘါယွၤ စံးထီၣ်ပတြၢၤကစၢ်ယွၤ ပဟဲဒၣ်လၢအမဲရကၤန့ၣ် ဟးဘါယွၤန့ၣ် လီၤတၢ်အိၣ်ဖှိၣ်စၢဖုၣ်လံနီၤ ဆၢကတီၢ်, အဃိန့ၣ်မ့ၢ်ကစၢ်ယွၤတဂၤဃီ, ဘၣ်ဆၣ် ဆၢကတီၢ်စ့ၢ်ကီးန့ၣ် တချုးလၢပကဒိးန့ၢ်တၢ်ပူၤဖျဲးန့ၣ် ဒ်သိး နကဟဲတုၤအမဲရကၤန့ၣ် ဒ်သိးယတဲတ့ၢ်မးမူကီၢ်န့ၣ် ကိးဂၤဒဲးန့ၣ်အိၣ်ဘၣ်လၢဒဲကဝီၤ, တၢ်လၢဒဲကဝီၤန့ၣ်န့ၣ် တၢ်ခီပီၤဃုာ်ဝဲန့ၣ် နသးလၢ နဂၤဖံ နသးပှၢ်လၢန့ၣ် တၢ်တဘီၣ်တဘၣ် ယတဲပှၤကညီလၢတၢ်ဆိၣ်ဂ့ၤဖးဒိၣ်တခါ ယတၢ်ကူၣ်ဘၣ်ကူၣ်သ့န့ၣ်ချ့မး, ဘၣ်တၢ်လၢယတဲလၢအချ့ ယဟဲတုၤနၤ ဝံသးစူၤအစိၤဆၢတၢ်ဆူးတၢ် တၢ်မိၣ်တဲဒၣ် အဝဲတထံၣ်န့ၣ် တၢ်ကစၢ်ယွၤကဘၣ် ဘၣ်ဂၤဖိမုၣ်ပှၢ်ဒီးဟဲအိၣ်ဖဲန့ၣ် လွံၢ်နံၣ်စဲးနံၣ်, ယတၢ်ဆၢရၣ်န့ၣ် တဲစးဟဲအိၣ်န့ၣ်အနံၣ် 10, ယတဲန့ၣ် နဟဲလၢအမဲရကၤ နဟးနီၤကါရဲၣ်ရၢရၢန့ၣ် နအိၣ်လၢဒဲကဝီၤလၢညါ နနီၤဘၣ်ကါ, နနီၤဘၣ်ကါ ဒီဘၣ်ခိလၢတန့ၢ်ဒီဘၣ်, ဟဲလၢန့ၣ် အဝဲအမဲရကၤန့ၣ် ဒီလိဂ့ၤဂ့ၤဘၣ်ဘၣ်လၢ လၢခူခိၣ်ပၠိ ဖဲန့ၣ် အိၣ်လၢစိၤခွါန့ၣ် ပနီၢ်စ့ကစီၣ် အံၤမဲဖိန့ၣ် ပနီၢ်စ့ညါ ကစၢ် ဘၣ်ဟံၣ်ဘၣ်ဃီလၢတၢ်စံးအသီ ပှၤဘျီနီၢ်စ့ ပှၤကညီန့ၣ် တၢ်ကူၣ်ဘၣ်ကူၣ်သ့ချ့မး နၤတနံၤ ကလဲၤလၢ Minnesota န့ၣ် ကစၢ်ရၣ်န့ၣ် ဟးနီၤကါန့ၣ် ဆှၢပှၤကျဲဖးဒံးဖးဒိၣ်နုာ်လီၤဝ့ၢ်ပူၤန့ၣ်, အဃိန့ၣ် တၢ်ကူၣ်ဘၣ်ကူၣ်သ့ဖးချ့ညါ, အဃိန့ၣ်န့ၣ် တၢ်ကူၣ်ဘၣ်ကူၣ်သ့နန့ၢ်မးပလီၢ်, နန့ၢ်လၢဒဲကဝီၤပူၤလီၤ, ပအိၣ်လၢစိၤခီန့ၣ် တမ့ၢ်ပှၤခီဒီး တၢ်ထီၣ်မၤလီၤလၢဖိသၣ်တုၤလၢ ခဲအံၤ ပကီၢ်လါတဘၣ် ပဝဲကီၢ်လါတဘၣ်, ဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်လၢဒဲကဝီၤပူၤန့ၣ် မၤလိတၢ်န့ၣ် တုၤဃ့ၢ်ဒီးတထံၣ်ဃီန့ၣ် ဟဲဝဲအမဲရကၤန့ၣ် ဆဲးကျိးလီၤစးဒီးပှၤထံဂုၤကီၢ်ဂၤစ့ၢ် ပကီၢ်လါဘၣ်စ့ၢ်, အဃိန့ၣ် ပကဲ ပှၤယူဒၤဖိ ယွၤအပျဲၢ်လၢပျၢၤလီၤ, လၢကစၢ်ယွၤဟ့ၣ်လီၤပှၤခီဖျိလၢတၢ်နာ်, အဃိန့ၣ်န့ၣ် ပှၤကညီန့ၣ်န့ၣ် အိၣ်လၢကီၢ်စူၤလ့ တချုးလၢဖျီထီၣ်န့ၣ် အိၣ်ဘၣ်လၢဒဲကဝီၤပူၤ, ပှၤအံၣ်စရ့လးဖိတချုးလၢက့ၤဆူကီၢ်ကနၤဧၣ်န့ၣ် က့ၤအိၣ်လၢ ပှၤမုၢ်ကနၢပှဲၤနံၣ်လဲၣ်, အနံၣ် 40 တထမဒါဘၣ်. အဃိန့ၣ်န့ၣ် ပှၤကညီတဂၤ ဒ်စီၤကစၢ်ယွၤန့ၣ် ကစၢ်ယွၤကလုၢ်ကထါ, ပှၤတဂၤတဂၤ လံာ်စီဆှံဝဲအမံၤ ပိာ်စၢ်တုၤ ပဖးက့ၤအကျိာ် ပကွဲးတၢ်လံာ်စီဆှံ ပဖးလၢဟီၣ်ခိၣ်ဒီဖျၢၣ် တဂၤတဂၤတၢ်အိၣ်မူန့ၣ် ဆိကမိၣ်ဘၣ်လၢဒဲကဝီၤ, ဒဲကဝီၤလၢစးဘၣ် တၢ်ဆီၣ်တံၢ်မၤနၢၤလၢစးဘၣ်, ဒ်သိးတၢ်တထံၣ်ဘျုးကစၢ်ယွၤန့ၣ်, အဃိန့ၣ်တၢတခါန့ၣ်န့ၣ် လိၣ်ဘၣ်လၢဒဲကဝီၤတၢ်နးတၢ်ဖှီၣ်လီၤ. ပထံၣ်ဘျုးကစၢ်ယွၤကကဲပှၤကညီန့ၣ် ပဝဲဒၣ်တချုးကရၢ ကစၢ်ယွၤအဲၣ်ပှၤလီၤဆီလီၤ. တၢတဖုန့ၣ် ပကဲပှၤကညီလၢပဖုၣ်ထီၣ်လၢပကဲဘၣ်ပှၤကညီ, ကစၢ်ယွၤတမၢပကဲခဲလၢာ်ဘၣ်, တမၢပကဲတရူးဘၣ်, တမၢပကဲယိၤဘၣ်, တမၢပကဲကီၢ်ဘၣ်, ကဲပှၤကညီ. တၢ်လၢအလီၤဘၣ်ထံၣ်ဘျုးကစၢ်ယွၤန့ၣ် ခံခါတခါန့ၣ် ပန့ၢ်ကဲပှၤခရံာ်ဖိ, ပှၤကညီန့ၣ် ပမ့ၢ်ကွၢ်လၢ နီၣ်ဂံၢ်နီၣ်ဒွးန့ၣ် လၢယိၤကီၢ်မ့ၢ်ဂ့ၤ, လၢကီၢ်သူလ့ၤမ့ၢ်ဂ့ၤ, လၢထံချၢကီၢ်ချၢ ပဆိကမိၣ်ကဲပှၤခရံာ်ဖိန့ၣ် လၢ percent န့ၣ် ကအိၣ်လၢ 70, ဘၣ်ဆၣ်အိၣ်ဒ်မိၢ်လုၢ်ပၢ်လၢ်ဒီးပှၤစီၤခါန့ၣ် ကအိၣ်လၢဒဲး, အန့ၣ် ပစံးဘျုးကစၢ်ယွၤခံနံၤန့ၣ် မ့ၢ်ဒၣ်ပကဲကစၢ်ယွၤအဖိန့ၣ် သၢဖုတဖုန့ၣ် နလဲၤဘၣ်လၢထံချၢကီၢ်ချၢန့ၣ် ကီၢ်လၢအဒိၣ်ကၠိလၢဟီၣ်ခိၣ်ချၢန့ၣ် မ့ၢ်ဒၣ်အမဲရကၤလီၤ. သုဝဲဒၣ်စ့ဖၣ်သုဟဲအိၣ်ဘၣ်လၢအမဲရကၤ, နတစံးဘျုးစံးဖှိၣ်ကစၢ်ယွၤန့ၣ် တညီလၢၤဘၣ်. ခီန့ၣ် ဖဲန့ၣ်ပဟဲဟးလီၤန့ၣ် ပစံးဘျုးစံးဖှိၣ်ကစၢ်ယွၤ အဃိန့ၣ်ပထံၣ်ဘၣ်. အဃိဒ်တၢ်မုၢ်လၢ်တိာ်ပာ်န့ၣ် ပှၤကညီလၢကီၢ်သူလ့ၤန့ၣ် တထံၣ်ဘၣ်လံ. အိၣ်လၢစိၤကီၢ်လၢန့ၣ် ထံၣ်လၢခုၣ်လီၤလီၤ အိၣ်ဖဲလီၤ. ဖဲန့ၣ်ပထံၣ်ဘၣ်လၢ သုတၢ်အိၣ်မူလၢအိၣ်လၢအမဲရကၤ လၢတဂၤလၢတဂၤ လၢတၢ်ဆူးတၢ်ဆါတၢ်အီၣ်တၢ်အီန့ၣ် အီၣ်တၢ်ညၣ်တကဲလၢၤဒီး ဟဲတိခိၣ်တမံၤအီၣ်တၢ်ညၣ်လၢတဂၤမဲာ်ဆါန့ၣ်, အဃိန့ၣ် တၢ်ခဲလၢာ်ခဲဆ့ ပစံးဘျုးဘၣ်ကစၢ်ယွၤ, ယတၢ်အိၣ်မူ လၢနတၢ်အိၣ်မူ တၢ်ထုကဖၣ်လၢလရာ်အဖု စီၤယိၤနါထုကဖၣ်ထုကဖၣ်န့ၣ်, အဃိန့ၣ်န့ၣ် တၢ်ထုကဖၣ်စ့ၢ်န့ၣ် ပတဆိကမိၣ်လၢမုၢ်တနံၤ ယကဘၣ်တၢ်ကီတၢ်ခဲ, အဃိန့ၣ်န့ၣ် ပစံးဘျုးဘၣ်ကစၢ်ယွၤ ပဟဲထံၣ်ဘၣ်တၢ်ပူၤတၢ်ပၢၤန့ၣ်, အဃိန့ၣ်န့ၣ် ဆၢကတီၢ်ခဲအံၤ လၢတၢ်ကရၢကရိအပူၤန့ၣ် ပဒုးအိၣ်ထီၣ်က့ၤဒီးပတၢ်ကရၢကရိလၢ ပကဖံးစ့ၢ်ကီးမၤစ့ၢ်ကီး, ပကကဲထီၣ်က့ၤဒီးတိၤတဘိလၢအလီၤစူၢ်လၢညါ, လၢဒီပုၢ်ဝဲၢ်ထံချၢကီၢ်ချၢဆဲးကျိးဒီးပှၤလဲၤကီၢ်သူလ့ၤန့ၣ်, အလီၤစူၢ်လီၤမၢ်ခံနံၣ်သၢနံၣ်လံ, ပလဲၤမၤန့ၢ်တၢ်စီတအိၣ်လၢၤဘၣ်, တၢ်မၤတၢ်ပၢဆှၢမုၢ်နံၤ ပလဲၤစ့ၢ်ကီးတၢ်စီလၢညါတအိၣ်လၢၤဘၣ်, အဃိန့ၣ်ဒီး ဆၢမုၢ်လၢ်လၢဒီပုၢ်ဝဲၢ်အံၤ ဆ့ၣ်နီၤသးပှၤတၢ်ထုကဖၣ်, လၢပအိၣ်လၢယိၤကီၢ်န့ၣ် ပကရၢကရိကဒီးပသး, ကရၢကရိလံ, ပဆၢထီၣ်က့ၤဒီးလံ, အဃိန့ၣ်န့ၣ် ပဆၢမုၢ်လၢ်လၢတၢ်သ့ၣ်တဖၣ်ကဖျါထီၣ်, တၢ်တခါဂ့ၤတခါဂ့ၤတုၤလၢ စီၤယိၤနါ လီၤဘျုးလၢညါပှၤဟီၣ်ခိၣ်တုၤအဖျီလီၤလၢတထံၣ်ဘျီန့ၣ်န့ၣ်, အဖးဂ့ၤန့ၣ်လၢဟီၣ်ခိၣ်ဒီဖျၢၣ်ညါ, မုၢ်တနံၤ ကီၢ်သူလ့ၤမ့ၢ်ကဲထီၣ်က့ၤန့ၣ် မ့ၢ်န့ၢ်ဘၣ်န့ၣ် ဟီၣ်ခိၣ်ဒီဖျၢၣ်န့ၣ်ကသ့ၣ်ညါလီၤ. ပှၤကညီကီၢ်န့ၣ်ကီၢ်သူလ့ၤ, တၢ်ဖိလံၤအိၣ်စ့ၢ်ကီးဟီၣ်ခိၣ်ဒီဖျၢၣ်, ခံခါတခါန့ၣ် လၢတၢ်စံၣ်စိၤတဲစိၤအပူၤကဖျါထီၣ်, ဒ်န့ၣ်အကီၢ်န့ၣ်န့ၣ် အနံၣ် 70 ဘျဲၣ်လံ. သၢခါတခါန့ၣ် ကီၢ်သူလ့ၤန့ၣ် မ့ၢ်ဒၣ် စဝီဟ့ၣ်ဒ့ၣ်လၢပှဲၤလီၤ. ဆၢကတီၢ်ခဲအံၤန့ၣ် တၢ်လုၢ်ဒိၣ်ပှ့ၤဒိၣ် မ့ၢ်ထူမ့ၢ်လၢမ့ၢ်စ့ၣ်ဝၣ် ထံနၢ်ထံကျိတၢ်ဖိတၢ်ဃၢ်န့ၣ် အိၣ်ဒံး, အဃိန့ၣ် ပစံးဘျုးဘၣ်ကစၢ်ယွၤ, ယတဲဒ်စ့ၢ်ကီးတၢ်လၢကီၢ်သူလ့ၤ အဃိဒီးယပုၢ်န့ၣ်တဲခါန့ၣ်ဘၣ်မဲလီၤတဲဒၣ်, ဘၣ်တဘၣ်သ့ၣ်ညါဒီး ဘၣ်ဆၣ်ပဝဲပထံၣ်ဘၣ်ပလဲၤဘၣ်ဒီး ပသးလီၤန့ၣ် ပလီၢ်ကီၢ်န့ၣ်က့ၤပကီၢ်န့ၣ်, ပကဲပှၤကညီဒီကညါယဲပကီၢ် အအိၣ်လံဘၣ်ဆၣ်, တၢ်ဃီနမ့ၢ်ဖးလၢလံာ်စီဆှံယုဒၤ အဆၢဒိၣ် 5 ပှၤအံၣ်စရ့လးဖိ ပှၤယူဒၤဖိလၢကဲကုၢ်ဆၢကတီၢ်န့ၣ် မ့ၢ်တဲအသိးလၢန့ၣ် တၢ်လီၢ်တၢ်ကျဲလၢပတၢ် ဘၣ်ဆၣ်ပဘၣ်လဲၤ ပဘၣ်လဲၤငါအီၤန့ၣ်ကဲအီၤ ပမ့ၢ်တဲလၢပဘၣ်လဲၤမၤလဲၤဒီး စ့မုၢ် ဒီးပဘၣ်ပှ့ၤ ထံဒီးပဘၣ်ပှ့ၤ ဒီးပတၢ်ဒီးပကီၢ်ဒီးဝဲမ့ၢ်ဧါ, ဖးလံာ်စီဆှံယုဒၤ အဃိန့ၣ်န့ၣ် ပတၢ်ဘၣ်ဆၣ်ဒီးပဘၣ်ပှ့ၤန့ၣ်ကဲအီၤန့ၣ်, အဃိန့ၣ်တၢ်ဃီကဲကုၢ်န့ၣ်လီၤ. အဃိန့ၣ်လၢတနံၤညါဒီး စံးဘျုးဘၣ်ကစၢ်ယွၤ ဟဲထံၣ်ဘၣ်တၢ်ဝဲဒီး ပသ့ၣ်ညါမ့ၢ်သ့ၣ်ညါစးနီတဂၤဒီး ဘၣ်လီၤပျၢ်ကီးဒီး တဲစ့ၢ်ကီးပသ့ၣ်ညါလိာ်သးဒီး သ့ၣ်ညါစ့ၢ်ကီးလိာ်သးဒီး ပက့ၤတဲကဒီးပူၤဒီး ပှၤလုၢ်ပှၤကညီလၢယိၤကီၢ်မ့ၢ်ဂ့ၤ လၢကီၢ်သူလ့ၤန့ၣ်, အံၤန့ၣ် ပှၤကညီလၢအိၣ်ကီၢ်သူလ့ၤန့ၣ် ပလဲၤမၤသကိးတၢ်ဒီး ကီၢ်သူလ့ၤတၢ်ဖျါကတၢၢ် အဃိန့ၣ်န့ၣ် ပဒိၣ်စးလၢမုၢ်ဃီလံလၢ တလဲၤဘၣ်ဆၣ်တၢ်ဆၢသုးစးစးလံဒီး ယတဲဒီး ဆၢသုးကီၢ်ပျီပျီညါ အိၣ်စ့ၢ်ကီးဒီးဘၣ်ပှၤလီၤမဲာ်ကမၣ်နံၤဒီး အဃိန့ၣ် စံးဘျုးဘၣ်ကစၢ်ယွၤ ဟဲထံၣ်ဒီးပူၤဒီးဝဲလံ မ့ၢ်ပှၤကလုာ်ပှၤကညီလၢအဲၣ်ဘၣ်ပကစၢ်ယွၤ စံးဘျုးကစၢ်ယွၤ မ်ကစၢ်ယွၤဆိၣ်ဂ့ၤ ဝဲဒၣ်သ့ၣ်တဖၣ်ကိးဂၤဒဲးတက့ၢ်. တၢ်ဘျုးလီၤ.